တူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပမၤလိဝဲဒၣ် တၢ်မၤလိခံ နီၣ်ဂံၢ် 1 ဖးဒိၣ်လၢအမ့ၢ်ဝဲဒၣ် ပလံာ်မိၢ်ပှၢ်အခၢၣ်စးဂၤ 1 ဖီ 1 တၢ်ပာ်ဖှိၣ်ဝဲဒၣ်ပလံာ်မဲာ်ဖျၢၣ် ဝံၤလီၤန့ၣ် တၢ်သီၣ်မိၢ်ပှၢ်, တၢ်သီၣ်ဃၢဖှံ, ဒီးပလံာ်မိၢ်ပှၢ်အခၢၣ်စးသ့ၣ်တဖၣ်လၢအမ့ၢ်ဝဲဒၣ်ဂၤ, ဒီးပတၢ်ဖးအသီၣ်အိၣ်ဒီးအခီပညီသ့ၣ်တဖၣ်န့ၣ်လီၤ. ခဲခဲန့ၣ် ပကလဲၤဝဲဒၣ်လၢပတၢ်မၤလိလၢပတၢ်ဖးလိဝဲဒၣ်ပလံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်လီၤ. ယကဖးအီၤမ့ၢ်ဝံၤန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. ခဲခဲပကစးထီၣ်လဲၤဝဲဒၣ်န့ၣ်လီၤ. အဝဲအံၤန့ၣ် ပလံာ်မိၢ်ပှၢ်အခၢၣ်စးလၢအမ့ၢ်ဝဲဒၣ်ဂၤန့ၣ်လီၤ. ပပာ်ဖှိၣ်ဒီးပလံာ်မဲာ်ဖျၢၣ်န့ၣ်လီၤ. တတၢတဖျၢၣ်န့ၣ် စးတဖျၢၣ် ပပာ်ဖှိၣ်ဒီးဂၤ, စးဂၤ စးနီၤ. စးတဖျၢၣ် ပပာ်ဖှိၣ်ဒီးဂၤ, စးဂၤ စးနီၤ. ကဲဖးပိာ်ယခံ, စးတဖျၢၣ် ပာ်ဖှိၣ်ဒီးဂၤ, စးဂၤ စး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 . သီတဖျၢၣ်ဒီး ဖးဂၤ ဖး, ဖးဂၤ ဖး, ဖးဂၤ ဖး, ဖးဂၤ ဖး. ကဲ ပကလဲၤဒီးဆူမဲာ်ညါကဒီးအသီတဖျၢၣ် လၢအမ့ၢ်ဝဲဒၣ်ပလံာ်မိၢ်ပှၢ်အခၢၣ်စးန့ၣ်ဂၤ, ပပာ်ဖှိၣ်ဒီးပလံာ်တၢ်သီၣ်မိၢ်ပှၢ်န့ၣ်လၢအမ့ၢ်ဝဲဒၣ်အါနီၤ. ကဲတတၢတဖျၢၣ်န့ၣ် ဆးတဘ့ၣ် ပာ်ဖှိၣ်ဒီးဂၤ, ပာ်ဖှိၣ်ဒီးအါ, ဆးဂၤအါ ဆါနီၤ. ဆးဂၤအါ ဆါနီၤ. ကဲဖးပိာ်ယခံ, ဆး ဂၤ အါ ဆါ, ဆး ဂၤ အါ ဆါ. ကဲသီတဝီဒီးနီၤ, ဆး ဂၤ အါ ဆါ, ဆါနီၤ. ကဲပလဲၤဆူမဲာ်ညါသီတဖျၢၣ်ဒီး ကဲသီတဖျၢၣ်န့ၣ် တၢ်ဝၢ်စု တၢ်ဂၤ အဝဲဒၣ်လၢအမ့ၢ်ဝဲဒၣ်ဘၣ်နီၤ, ဘၣ်မကူနီၤ, ဘၣ်မကူ ပာ်ဖှိၣ်ဒီးဂၤ ပာ်ဖှိၣ်ဒီးအါနီၤ. ဘၣ်ဂၤအါ ဘှါနီၤ. ကဲဖးပိာ်ယခံ, ဘၣ် ဂၤ အါ ဘှါ. သီတဖျၢၣ်ဘျီဒီး ဘၣ် ဂၤ အါ ဘှါ, ဘှါနီၤ. ကဲဆူမဲာ်ညါသီတဖျၢၣ်ဒီး အဝဲအံၤန့ၣ်မ့ၢ်ဝဲဒၣ်ဖးပဝံၤ ပာ်ဖှိၣ်ဒီးပလံာ်မိၢ်ပှၢ်အခၢၣ်စးလၢအမ့ၢ်ဝဲဒၣ်ဂၤ, လီၤပတၢ်သီၣ်မိၢ်ပှၢ်န့ၣ် အံၤနီၤ, ဖး ဂၤ အံ ဖှံ. ကဲဖးပိာ်ယခံ, ဖး ဂၤ အံ ဖှံ, ဖး ဂၤ အံ ဖှံ နီၤ, ဖှံဖှံနီၤ, ဖှံ. ကဲဆူမဲာ်ညါကဒီးအသီတဖျၢၣ်, အအံၤန့ၣ်မ့ၢ်ဝဲဒၣ်မၤဒွံသး, ပာ်ဖှိၣ်ဒီးဂၤ ပာ်ဖှိၣ်ဒီးအံနီၤ, သီၣ်ဝဲဒၣ် မၤဂၤအံ မှံနီၤ. ကဲဖးပိာ်ယခံ, မၤ ဂၤ အံ မှံ, မၤ ဂၤ အံ မှံ နီၤ, မှံနီၤ, နံၤကမှံနီၤ, မှံ. ကဲပလဲၤဆူမဲာ်ညါသီတဖျၢၣ်ဒီး လၢအမ့ၢ်ဝဲဒၣ်ဆးတဘံနီၤ, ဆးတဘံန့ၣ် ပပာ်ဖှိၣ်ဒီးဂၤ ပာ်ဖှိၣ်ဒီးအံ, ဆးဂၤအံ ဆှံနီၤ. ကဲဖးပိာ်ယခံ, ဆး ဂၤ အံ ဆှံ, ဆး ဂၤ အံ ဆှံ, အဆှံနီၤ, ထံဆှံမးဆှံနီၤ. ကဲဒီးသီတဖျၢၣ်ဒီး လၢအမ့ၢ်ဝဲဒၣ်စးတဖျၢၣ်နီၤ, စးတဖျၢၣ် ပာ်ဖှိၣ်ဒီးဂၤ ပာ်ဖှိၣ်ဒီးအၢ, စးဂၤအၢ ဆှၢ, ဆှၢနီၤ, ဆှၢနီၤ, စးဂၤအၢ ဆှၢ. ကဲဖးပိာ်ယခံ, စး ဂၤ အၢ ဆှၢ, စး ဂၤ အၢ ဆှၢ. ကဲပဆူမဲာ်ညါသီတဖျၢၣ်ဒီး ဘၣ် ဂၤ အၢ ဘှၢ, ဘၣ် ဂၤ အ ဘှၢ ဘှၢ ဘှၢနီၤ, ဟးဘှၢဘှၢန့ၣ် ကိးလၢဘှၢနီၤ. ကဲဒီးဆူမဲာ်ညါကဒီးအသီတဖျၢၣ်န့ၣ် ဆးတဘံ, ပာ်ဖှိၣ်ဒီးဂၤ, ပာ်ဖှိၣ်ဒီးအၢ, ဆးဂၤအၢဆှၢ, ဆး ဂၤ အၢ ဆှၢ, ပှၤဆှၢလံာ်နီၤ, ကိးလၢဆှၢနီၤ. ကဲ ပလဲၤဒီးဆူမဲာ်ညါသီတဖျၢၣ်ဒီး ဖးပဝံၤ, ပာ်ဖှိၣ်ဒီးဂၤ, ပာ်ဖှိၣ်ဒီးအု, ဖးဂၤအု ဖှု, ဖးဂၤအု ဖှု, ဖး ဂၤ အု ဖှု, ဖှုနီၤ, ဖှုနီၤ, ဖှုဒီးနီၤ, တမ့ၢ်ဖုဘၣ်နီၤ, ဖှု. ကဲသီတဖျၢၣ်ဒီး ဆး ဂၤ အု ဆှု, ဆး ဂၤ အု ဆှု. ကဲ တနံၤညါအံၤန့ၣ် ပမၤလိဝဲဒၣ်ပလံာ်မဲာ်ဖျၢၣ် လၢအမ့ၢ်ဝဲဒၣ် ပလံာ်မိၢ်ပှၢ်အခၢၣ်စးဂၤသ့ၣ်တဖၣ် ဒီးပပာ်ဖှိၣ်ဝဲဒၣ်ဒီး အဝဲဒၣ်ပတၢ်သီၣ်မိၢ်ပှၢ်နီၤ, အဃိဒီးပလံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကက့ၤကၠီၤလိဒီးသုကဖးဝဲဒၣ်အါအါနီၤ, သုမ့ၢ်ဖးမ့ၢ်တဘၣ် မ့ၢ်နၢ်မ့ၢ်တပၢၢ်ဘၣ်န့ၣ် သုကွၢ်က့ၤသုမိၢ်သုပၢ်သုနီၢ်သုကၠီသ့ၣ်တဖၣ်လၢကမၤစၢၤသု, ပှၤလၢအမၤဘၣ်သ့ၣ်တဖၣ်ကမၤစၢၤသုန့ၣ်တက့ၢ်. ဒီးပစံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်လၢပတၢ်မၤလိတခါအံၤ ဒီးပတၢ်ဂီၤမူသ့ၣ်တဖၣ်အံၤကဲဘျုးန့ၣ် ရှဲစ့ၢ်ကီးန့ၢ်ပှၤ လၢ်စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဘါဖိမုၣ်ဖိခွါသ့ၣ်တဖၣ် လၢကမၤလိဝဲဒၣ်အကျိာ်သ့ၣ်တဖၣ် ဒီးကကျဲးစၢးဝဲဒၣ်အါအါလၢအတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.